Okay, ဟါလၢအဂ့ၤကိးဒံနီၢ်ဂၤဒဲး, ဟါလၢအဂ့ၤကိးဒံနီၢ်ဂၤဒဲးနီၤ, welcome back to live streaming နီၤ. ပ live stream ကဒီးခဲအံၤသီတဘျီဒီးခဲအံၤန့ၣ် ပကတဲဘၣ်ဃးဝဲဒၣ် what next in Israel Gaza conflict နီၤ. Israel ဒီး Hamas တၢ်ဒုးတၢ်ယၤလၢကဲထီၣ်လၢ Gaza ဝဲအံၤန့ၣ် တၢ်မနုၤသ့ၣ်တဖၣ်မၤသးလဲၣ် ဒီးတၢ်မနုၤသ့ၣ်တဖၣ်ကစဲးမၤသးလဲၣ်နီၤ. ကဲ မ့ၢ်စံးဝံၤစါန့ၣ် ဟဲထီၣ်ဒိကနၣ်နီၤ ဒီပုၢ်ဝဲၢ်နီၤ. မုၢ်မဆါတနံၤညါအံၤန့ၣ် တၢ်ဒုးတၢ်ယၤန့ၣ် အိၣ်ဝဲဒၣ်လၢနီၢ်ခိနီၢ်သးခံကပၤလၢာ်နီၤ. ဘၣ်မနုၤဃိလဲၣ်နီၤ, သုကထံၣ်ဧါတသ့ၣ်ညါဘၣ်နီၤ, ယကွၢ်ဝဲဒၣ်တၢ်ကစီၣ်န့ၣ် ယထံၣ်ဝဲဒၣ်လၢတဘျီညါအံၤန့ၣ် ပဒိၣ်ပပှၢ်ဒီး scientist သ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ တၢ်ဖံးတၢ်ညၣ်လၢအတူၢ်နီၤ, မ့ၢ်ဝံၤန့ၣ် တၢ်သူတၢ်သၣ်တၢ်အီၣ်တၢ်အီလၢအတူၢ်သ့ၣ်တဖၣ်နီၤ, ဒီး Bill Gates လၢအမ့ၢ်ဝဲဒၣ်အမဲရကၤ Microsoft Company အဝဲန့ၣ် ပကတဲစးလဲၣ် အကစၢ်မ့ၢ်နီၤ လၢအကဲဒိၣ်ကတၢၢ်ဝဲန့ၣ်နီၤ, တ့ထီၣ်ဒၣ်တၢ်သူတၢ်သၣ်သ့ၣ်တဖၣ်န့ၣ်နီၤ, ဒီးတၢ်သူတၢ်သၣ်သ့ၣ်တဖၣ်န့ၣ် ဒ်သိးပှၤပာ်အီၤကန့ၢ် ကခီၣ်ဝဲဒၣ်ကယံာ်အဂီၢ်န့ၣ် အဝဲသ့ၣ် မၤဘၢဝဲဒၣ်လၢ ပကတဲဒ်လဲၣ် တၢ် chemical တခါနီၤ, chemical တခါန့ၣ် အဝဲသ့ၣ်တဲဒၣ်လၢ plant base နီၤ, တဲဒၣ်လၢအဟဲလၢတၢ်မုၢ်တၢ်ဘိလီၤ. နာ်က့ခီဖျိလၢပှၤတဲနၤလၢအဟဲလၢတၢ်မုၢ်တၢ်ဘိအဃိန့ၣ် တမ့ၢ်လၢအဂ့ၤခဲလၢာ်ခဲဆ့ဘၣ်နီၤ. တၢ်လၢအဟဲလၢတၢ်မုၢ်တၢ်ဘိဘၣ်ဆၣ်ဒီးအတဂ့ၤဘၣ်န့ၣ် အိၣ်ဘၣ်မနုၤဃိလဲၣ်, တၢ်မုၢ်တၢ်ဘိသ့ၣ်တဖၣ်န့ၣ် အိၣ်ဒီးအထူအစီမ့ၢ်, ဘၣ်ဆၣ်ဒီးတၢ်ထူအစီသ့ၣ်တဖၣ်န့ၣ် နမ့ၢ်အီၣ်သံသိအီၤမ့ၢ်ဂ့ၤ, နမ့ၢ်အီၣ်လၢလၢဆါဆါန့ၣ် good မ့ၢ်ဧါ. ဘၣ်ဆၣ်ဒီးတၢ်ထူစီသ့ၣ်တဖၣ် ပှၤက့ၤပှဲၤဂ့ၤတဝီဝံၤတဝီတဝီဝံၤမး ပှၤလဲၤသူန့ၣ် တၢ်သ့ၣ်တဖၣ်န့ၣ်တဂ့ၤဘၣ်နီၤ. အဃိန့ၣ် မုၢ်မဆါတနံၤညါအံၤန့ၣ်နီၤ နမ့ၢ်ကွၢ်ဝဲဒၣ်နီၤ ပှၤလၢအကဲဝဲဒၣ်ပှၤလၢအခိၣ်အနၢ်ပၢထံအီကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်တၢ် plan လၢကဆီတလဲဝဲဒၣ်ဟီၣ်ခိၣ်နီၤ species နီၤ ပှၤဟီၣ်ခိၣ်ဖိန့ၣ် ကဆီတလဲဝဲဒၣ်အက့ၢ်အဂီၤ ဘၣ်မနုၤဃိလဲၣ်န့ၣ် တၢ်အီၣ်တၢ်အီလၢပအီဒီး ပအီပအီၣ်မ့ၢ်ကသံၣ်ကသီလၢပသူသ့ၣ်တဖၣ်န့ၣ် ဆီတလဲဝဲဒၣ်လၢပမိၢ်ပှၢ်ပူၤနီၤ genes သ့ၣ်တဖၣ်န့ၣ် မၤတၢ်ဒ်လဲၣ်ဒ်လဲၣ်နီၤ. အဃိသတးန့ၣ်နီၤ နကွၢ်စးမုၢ်မဆါတနံၤညါအံၤ ပိာ်ခွါသ့ၣ်တဖၣ်န့ၣ် ကဲထီၣ်လၢပိာ်မုၣ်ဒီဒူၣ်, ပိာ်မုၣ်သ့ၣ်တဖၣ်ကဲထီၣ်လၢပိာ်ခွါဒီဒူၣ်, နဒွးဝဲဒၣ်အဒူၣ်အဆၢတဘၣ်လၢၤဘၣ်နီၤ. အဃိသတးန့ၣ်နီၤ တၢ်စံးဝဲဒၣ်နီၤ အဝဲသ့ၣ်အိၣ်ဝဲဒၣ်တၢ် plan လၢ ကဆီတလဲဝဲဒၣ် ဟီၣ်ခိၣ်ဖိတၢ်အိၣ်သးဝဲအံၤနီၤ က control ဝဲဒၣ်, ဒီးပမ့ၢ်ဘၣ်တဲန့ၣ် တမ့ၢ်ထဲလၢပဒိၣ်သ့ၣ်တဖၣ်ဘၣ်နီၤ, အဝဲသ့ၣ်အိၣ်ဝဲဒၣ်ဒီးအဝဲန့ၣ် Freemason နီၤ, အဝဲန့ၣ်ပှၤလၢပျၢၤလၢအပၢတၢ်သ့ၣ်တဖၣ်ဒီးတုၤလၢခဲအံၤန့ၣ် တဆီဘၣ်ဆီန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်ကရၢကရိခူသူၣ်လၢအ control ဝဲဒၣ်ဟီၣ်ခိၣ်ဖျၢၣ်ဒီး မ့ၢ်တဲဒီးက့ၤတုၤလၢနီၢ်သးနီၤ, ဘၣ်မနုၤဃိတၢ်ခဲလၢာ်ခဲဆ့ဘၣ်ဃးလၢနီၢ်သးမ့ၢ်ဧါနီၤ, ဒီးပှၤလၢအ control န့ၣ် ကဲစ့ၢ်ကီးဝဲဒၣ်ဒ်သိး မ့ၢ်ဘၣ်တဲတီတီန့ၣ်နီၤ ကဲဒၣ်ဒ်သိးမုၣ်ကီၤလံၢ်ကန့ၣ်မ့ၢ်နီၤ, မုၣ်ကီၤလံၢ်အဃိသတးန့ၣ် တၢ်မၤသးလၢဟီၣ်ခိၣ်ချၢသ့ၣ်တဖၣ်အံၤန့ၣ်နီၤ ဒီပုၢ်ဝဲၢ် တမ့ၢ်ထဲလၢတၢ်မၤသးလၢနီၢ်ခိဘၣ် လၢနီၢ်သးန့ၣ် ဘၣ်ထွဲဃုာ်ဝဲဒၣ်နီၤ, ကွၢ်လၢသုဃိာ်သုဃၢၤဝးဝးနီၤ တၢ်ဆီတလဲသ့ၣ်တဖၣ်နီၤ, ပအိၣ်လၢပထံလီၢ်ပကီၢ်ပူၤန့ၣ်နီၤ တၢ်မၤသံမၤဂီၤန့ၣ်တဲတဂ့ၤနီၤ, တၢ်မၤလီၤတဲာ်ဖိန့ၣ် မတၤမၤတဲတဘူၣ်ဘၣ်, ဘၣ်ဆၣ်ဒီးထံကီၢ်လၢဖဲအိၣ်ဝဲအံၤန့ၣ်နီၤ နမၤလီၤတဲာ်ဖိန့ၣ် free တဘၣ်နီတမံၤဘၣ်, မ့ၢ်ဧါ, ဟံၣ်ဖိဃီဖိလီၤဖးန့ၣ် free တဘၣ်နီတမံၤဘၣ်, နမ့ၢ်တအဲၣ်ဒိးဟံၣ်ဖိဟံၣ်ဝါန့ၣ် free တဘၣ်နီတမံၤဘၣ်နီၤ, န့ဆၢၣ်ဒီးဝဲလၢကစၢ်ယွၤတ့လီၤဝဲဒၣ်နီၤ, လၢပှၤဟီၣ်ခိၣ်ဖိတဝဲန့ၣ် အမုၣ်တဂၤအခွါတဂၤဒီး ကဘၣ်ဂုၤထီၣ်ပသီထီၣ် ကဘၣ်ပၢဝဲဒၣ်ဟီၣ်ခိၣ်ဝဲအံၤန့ၣ်နီၤ, တၢ်က့ၤကျၢၢ်ခိၣ်ခံကဒၣ်ဝဲဒၣ်လံနီၤ, ဒီးပကွၢ်ဝဲဒၣ်နီၤ တၢ်ဝဲန့ၣ်ဘၣ်ထွဲဝဲဒၣ်ဒီးအံၣ်စရ့လးဒ်လဲၣ်နီၤ, တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢအံၣ်စရ့လးဝဲအံၤန့ၣ် တမ့ၢ်ဝဲဒၣ်တၢ်ဂုာ်န့ၢ်ဝဲဒၣ်ဟီၣ်ခိၣ်ကပံာ်ဘၣ်, ဒီးယတဲဝဲဒၣ်အဘျီသ့ၣ်တဖၣ်အဘျီလံနီၤ, မ့ၢ်ဝဲဒၣ်တၢ်ဒုးလၢတၢ်ကမၤဟးဂီၤဝဲဒၣ်ကစၢ်ယွၤအတၢ်အၢၣ်လီၤနီၤ, အဃိသတးန့ၣ်နီၤ ဘၣ်မနုၤဃိလဲၣ် ယပျးန့ၢ်သုအံၣ်စရ့လးဟီၣ်ခိၣ်ဂီၤတဘျုးဘျီလံ, အံၣ်စရ့လးဟီၣ်ခိၣ်ဂီၤနမ့ၢ်ကွၢ်န့ၣ် အဃၢၤဝးဝးန့ၣ် အရၣ်အဘီမုၢ်သ့ၣ်တဖၣ် ထံကီၢ်ဖးဒိၣ်ဖးလဲၢ်အိၣ်ကဝီၤဃာ်, အံၣ်စရ့လးထံဆံဘိနကွၢ်မးန့ၣ် ပီဖျါလီၤ, ဘၣ်ဆၣ်ဒီးအဝဲသ့ၣ်ကဘၣ်ဒုးဝဲဒၣ်အံၣ်စရ့လးဝဲအံၤ ကိးမုၢ်နံၤမုၢ်နၤ မုၢ်ဆါဆါလၢမုၢ်နၤန့ၣ်နီၤ, လၢတၢ်ဂ့ၢ်မနုၤဃိလဲၣ်နီၤ, ဒီးလီၤဆီဒၣ်တၢ်လၢ Gaza တၢ်ဒုးကဲထီၣ်လၢတဘျီညါ တၢ်ဒုးန့ၣ်ကဲထီၣ်ဒၣ်တဘျုးဘျီလၢအံၣ်စရ့လးဒီး Palestine နီၤ, အဝဲန့ၣ်သ့ၣ်တဖၣ်ဘၢၣ်စၢၤန့ၣ်တဘျုးဘျီ, နက့ၤကွၢ်လၢ history ပူၤန့ၣ် conflict န့ၣ်ကဲထီၣ်တဘျုးဘျီ, ဘၣ်ဆၣ်ဒီးတဘျီညါအံၤလီၤဆီကတၢၢ် why နီၤ, တဘျီညါအံၤန့ၣ် တဘျီညါအံၤန့ၣ် အထုးန့ၢ်ဝဲဒၣ်နီၤ အဝဲန့ၣ် attention လၢဟီၣ်ခိၣ်ဒီဘ့ၣ်နီၤ, attention လၢဟီၣ်ခိၣ်ဒီဘ့ၣ် နကွၢ်စၢ်ဝဲနီၤ, အဝဲန့ၣ်လၢဟီၣ်ခိၣ်ဒီဘ့ၣ်ဒီး ပှၤလၢအကဲ Muslim ဂ့ၤ တကဲမ့ၢ်ဂ့ၤသ့ၣ်တဖၣ်ဒၣ်န့ၣ်န့ၣ် အဝဲသ့ၣ် protest ဝဲဒၣ် ဒီးထီဒါဝဲဒၣ်အံၣ်စရ့လးတဝဲ ဒီးလီၤဆီဒၣ်တၢ်လၢပှၤလၢအတစူၢ်တနာ်တၢ် ဒၣ်ဝဲန့ၣ် ထီဒါဝဲဒၣ်အံၣ်စရ့လးဒိၣ်ကတၢၢ်လီၤ. ဘၣ်မနုၤဃိလဲၣ်, အဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအသးဟ့ကစၢ်ယွၤတၢ်မၤနီၤ. ဘၣ်သ့ၣ်သ့ၣ်အကစၢ်ဒၣ်ဝဲတသ့ၣ်ညါလီၤအသးဘၣ်, ဘၣ်ဆၣ်ဒီးတၢ်လၢမုၣ်ကီၤလံၢ်န့ၣ်နီၤ အမၤဝဲဒၣ်တၢ်သ့ဒိၣ်မးလီၤနီၤ. အဃိသတးန့ၣ်နီၤ အံၣ်စရ့လးတၢ်ဒုးလၢအကဲထီၣ်ဝဲဒၣ်လၢ 2023 အပူၤဝဲအံၤန့ၣ်နီၤ မ့ၢ်တၢ်လၢအ grab ဝဲဒၣ် international attention ဒီးတၢ်ပြူထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်ညါန့ၣ် ပတဲဝဲဒၣ်သ့ဒီးတၢ်ဒုးတၢ်ယၤဝဲအံၤန့ၣ် ကဲထီၣ်ဝဲဒၣ်လၢနီၤ Hamas လၢအမ့ၢ်ဝဲဒၣ်ပှၤပၢဝဲဒၣ် Palestine လၢအအိၣ်ဝဲဒၣ်လၢ Gaza သုးက့တဝဲၢ် ဟဲနုာ်လီၤမၤတရီတပါနီၤ, မၤတရီတပါတၢ် မၤသံမၤဂီၢ်တၢ်နီၤ, ပိာ်မုၣ်သ့ၣ်တဖၣ်န့ၣ် ဟးယူဝဲဒၣ်အီၤဘ့ၣ်ဆ့ဒၢနီၤ, ထူပှဲၤဝဲဒၣ်အီၤ မၤတရီတပါဝဲဒၣ်အီၤလၢပှၤအါဂၤမဲာ်ညါ. နဆိကမိၣ်စၢ်ဝဲတၢ်သ့ၣ်တဖၣ်အံၤန့ၣ်နီၤ ပှၤဒ်န့ၣ်သ့ၣ်တဖၣ်န့ၣ် အကဲယွၤဖိမ့ၢ်အကဲမုၣ်ကီၤလံၢ်အဖိလဲၣ်နီၤ. အဃိသတးန့ၣ်နီၤ စးထီၣ်ဝဲဒၣ်လၢန့ၣ် ဒီးတကးဒံးဘၣ်က့ၤဖီၣ်ဝဲဒၣ်ပှၤအံၣ်စရ့လးဖိဃုာ်ဒီးပှၤဂၤသ့ၣ်တဖၣ်န့ၣ်နီၤ အဂၤ 200 ဘျဲၣ်ဒီး က့ၤထၢနုာ်ဝဲဒၣ် က့ၤကိးနုာ်ဝဲဒၣ်လၢ tunnel မ့ၢ်ဧါနီၤ. အဃိန့ၣ် တၢ်ဒုးတၢ်ယၤဝဲန့ၣ် ကဲထီၣ်ဝဲဒၣ်န့ၣ် ဖဲလၢ Hamas သ့ၣ်တဖၣ်နုာ်လီၤဒုးဝဲဒၣ်အံၣ်စရ့လး နုာ်လီၤမၤ ပတဲမးလၢဒုးဘၣ် နုာ်လီၤမၤတရီတပါတၢ်မ့ၢ်နီၤ. တၢ်လၢပှၤဒုးတၢ်န့ၣ် ပှၤဘၣ်ဒုးဝဲဒၣ်လၢသုးကဒဲကဒဲမ့ၢ်ဧါနီၤ. တုၤမ့ၢ်တုၤလၢနလဲၤဒီးမၤဘၣ်ဒိဘၣ်ထံးပှၤကမျၢၢ်န့ၣ် နမ့ၢ်ဒၣ်ပှၤမၤတရီတပါလီၤ. အဃိန့ၣ် တုၤမ့ၢ်လၢ Hamas သ့ၣ်တဖၣ်နုာ်လီၤမၤတရီတပါတၢ်န့ၣ်န့ၣ် တၢ်မနုၤကဲထီၣ်လဲၣ် လၢအဝဲန့ၣ် ပှၤ Muslim သ့ၣ်တဖၣ်လၢဟီၣ်ခိၣ်ဒီဘ့ၣ် ဒီးအဝဲန့ၣ် Palestine သ့ၣ်တဖၣ်န့ၣ် သးခုဝဲဒၣ်တၢ်နီၤ, သးခုဝဲဒၣ်တၢ်ဒီး celebrate ဝဲဒၣ် မုၢ်နံၤဝဲန့ၣ်နီၤ celebrate ဝဲဒၣ်. ဘၣ်ဆၣ်ဒီးနီၤ ကစၢ်ယွၤတဝဲန့ၣ် တမ့ၢ်လၢအကပျဲဝဲဒၣ်အပှၤကမျၢၢ်တဝဲန့ၣ် ကဘၣ်တၢ်နံၤဘၣ်ဖးလဲၢ်ဒ်န့ၣ်ဘၣ်. အဃိသတးန့ၣ် တုၤမ့ၢ်လၢ Netanyahu နီၤ တၢ်ကဲထီၣ်သးန့ၣ်နီၤ တနံၤမးတအိၣ်ဒံးဘၣ်နီၤ, 24 နၣ်ရံၣ်မးတအိၣ်ဒံးဘၣ်နီၤ, တမုၢ်ထူၣ်ထဲန့ၣ်လီၤနီၤ. Netanyahu တဝဲန့ၣ်နီၤ ဘိးဘၣ်ရၤလီၤတၢ်ဒုးနီၤ. စးထီၣ်လၢန့ၣ်ဘျီဒ်န့ၣ် ပှၤက့ၤပာ်ဒ့ၣ်ပာ်ကမၣ်အံၣ်စရ့လးလဲၣ်လဲၣ်လီၤ. ဆိကမိၣ်စၢ်ဝဲ နက့ၤထံကီၢ်တဘ့ၣ် နအိၣ်လၢနဒုၣ်ဒါဘၢၣ်စၢၤ နဒုၣ်ဒါခးလီၤမျိာ်သၣ်ကိးမုၢ်နံၤဒဲးနီၤ. အဃိသတးန့ၣ်လၢအံၣ်စရ့လးန့ၣ်ယါ ဒုၣ်ဒါခးလီၤမျိာ်သၣ်ကိးမုၢ်နံၤဒဲးဃၣ်ဃၣ်လီၤ. အဝဲသ့ၣ်အိၣ်ဝဲဒၣ်ဒီး Iron Dome လၢ အတြီဝဲဒၣ်ခးသဲဖးဝဲဒၣ်နီၤ. အဃိသတးန့ၣ် ဆိကမိၣ်စၢ်ဝဲ နက့ၤထံကီၢ်ဒ်န့ၣ်တဘ့ၣ် နဒုၣ်ဒါဟဲနုာ်လီၤမၤတရီတပါနၤ နက့ၤဒုးဆၢန့ၣ် ပှၤလၢဟီၣ်ခိၣ်ဒီဘ့ၣ်ပာ်ဒ့ၣ်ပာ်ကမၣ်နၤနီၤ. အဃိသတးန့ၣ်နီၤ တၢ်ဝဲန့ၣ်နီၤ တဘၣ်ဝဲဒၣ် တလိၣ်ညါဝဲဒၣ်နီတမံၤဘၣ်. အဃိန့ၣ်နီၤ နမ့ၢ်ကွၢ်လၢအမဲရကၤပူၤတဝဲန့ၣ်နီၤ ပှၤလၢအတအဲၣ်ထူအဲၣ်ယွၤတနၢ်ပၢၢ်ဝဲဒၣ် တမ့ၢ်ထဲလၢအဲၣ်ထူအဲၣ်ယွၤ ပှၤလၢအဲၣ်လီၤဒၣ်ထဲအသးလီၤနီၤ. နမ့ၢ်ကွၢ်ဝဲဒၣ်လၢထံကီၢ်ခဲလၢာ်လၢဟီၣ်ခိၣ်ချၢန့ၣ် အမဲရကၤဝဲန့ၣ် ပှၤအဲၣ်လီၤသးအိၣ်အါကတၢၢ်လီၤ. Why နီၤ အမဲရကၤန့ၣ်နီၤ မ့ၢ်ဝဲဒၣ် individualist ထံကီၢ်နီၤ. Individualist ထံကီၢ်စံးတၢ်န့ၣ် ပှၤသ့ၣ်တဖၣ်န့ၣ် တခဲဝဲဒၣ်ဟံၣ်ဖိဃီဖိဘၣ်နီၤ, no family values နီၤ. နကွၢ်ဝဲဒၣ် ပှၤလီၤဖးအါကတၢၢ်လီၤမ့ၢ်ဧါနီၤ. ဖိဒံဖိသၣ်သ့ၣ်တဖၣ်န့ၣ် ပှၤမၤပယွဲမၤတရီတပါတၢ်မူၤတၢ်ဘှီဒီးရၤလီၤသးမ့ၢ်ဧါနီၤ. အဃိသတးန့ၣ် အမဲရကၤန့ၣ် လၢအဝဲန့ၣ် လီၤဘျၢကွံာ်ဝဲဒၣ်နီၤ, အဝဲန့ၣ် လီၤထွံလီၤယွၤကွံာ်ဝဲဒၣ်နီၤ, မ့ၢ်ဘၣ်တဲန့ၣ်နီၤ. အဃိသတးန့ၣ်နီၤ နကွၢ်ဒၣ်ခဲအံၤ အမဲရကၤဖိသ့ၣ်တဖၣ်လၢတသ့ၣ်ညါထူသ့ၣ်ညါယွၤစ့ၢ်ကီးန့ၣ်နီၤ ထီဒါစ့ၢ်ကီးဝဲဒၣ် အံၣ်စရ့လးနီၤ, ထီဒါစ့ၢ်ကီးဝဲဒၣ်အံၣ်စရ့လး. ဘၣ်ဆၣ်ဒီးတၢ်ဒုးတၢ်ယၤန့ၣ်နီၤ အံၣ်စရ့လးတဝဲန့ၣ်နီၤ တဟ့ၣ်ဝဲဒၣ်အရှုံးဘၣ် ဒီးစဲးဒုးဝဲဒၣ် ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ US Defense Secretary နီၤ အမဲရကၤ အဝဲန့ၣ်တၢ်ဒီသဒၢသုးမုၢ်ဒိၣ်လၢအမ့ၢ်ဝဲဒၣ် အဝဲန့ၣ် Lloyd Austin တဝဲ အဝဲလဲၤတုၤဝဲဒၣ်လၢကီၢ်အံၣ်စရ့လး လၢတနံၤညါအံၤ လၢကတဲဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢကဆူၣ်ထီၣ်ဝဲဒၣ်လၢ Gaza. အဃိန့ၣ် တၢ်ဒုးတၢ်ယၤလၢ Gaza န့ၣ် ဆူၣ်လံ ဘၣ်ဆၣ်ဒီးကဆူၣ်ထီၣ်ဝဲဒၣ်ဒ်နီၤ. အဃိသတးန့ၣ် Gaza ဖဲအံၤန့ၣ် ပှၤသံဝဲဒၣ်ဒီဒူၣ်နီၤ, ပှၤကကွၢ်ဝဲဒၣ်တဘျီနီၤ. Gaza ခဲအံၤန့ၣ်နီၤ ပှၤကမျၢၢ်တဝဲန့ၣ် သံဝဲဒၣ်န့ၣ် ထီၣ်ဘးဝဲဒၣ်လၢ 17000 ညါလံနီၤ. ဒီးပှၤဖိသၣ်သံဒီဒူၣ်နီၤ မ့ၢ်တၢ်လီၤသးဘၣ်ဒိလီၤနီၤ. ဖိသၣ်သ့ၣ်တဖၣ်န့ၣ်နီၤ လီၤသးဘၣ်ဒိသပှၢ်လီၤလၢတၢ်ဒုးတၢ်ယၤန့ၣ် အဝဲသ့ၣ်ဘၣ်သံဝဲဒၣ်. ဘၣ်ဆၣ်ဒီး this is the war မ့ၢ်ဧါနီၤ, they are asking for it နီၤ. တၢ်ဒုးလၢအဝဲသ့ၣ်တဖၣ်ဃ့ဝဲဒၣ် တမ့ၢ်အံၣ်စရ့လးလဲၤဒုးဘၣ်နီၤ. ဒီးမ့မ့ၢ်လၢအသးလီဟီၣ်ခိၣ်ကပံာ်ဒီး လၢအံၣ်စရ့လးထံကီၢ်တဝဲ modern day Israel မ့ၢ်နီၤ, မုၢ်မဆါတနံၤအံၣ်စရ့လး တၢ်က့ၤသူၣ်ထီၣ်ဝဲဒၣ်လံၤလံၤန့ၣ် အဝဲန့ၣ် ဘီမုၢ်ခိၣ်နၢ်သ့ၣ်တဖၣ်န့ၣ် ကျဲးစၢးဝဲဒၣ်လၢ two state solution မ့ၢ်ဧါနီၤ, တဲဒၣ်လၢပကဒုးအိၣ်ထီၣ်ဝဲဒၣ် အဝဲန့ၣ် ယူဒၤနီၤ ကီၢ်အံၣ်စရ့လး ဒီး Arab နီၤ လၢအမ့ၢ်ဝဲဒၣ်ပှၤ Palestine အကီၢ် ဘၣ်ဆၣ်ဒီးအဝဲသ့ၣ်တတူၢ်လိာ်ဝဲဒၣ်ဘၣ်နီၤ. အဃိသတးန့ၣ် this is not about land နီၤ, this is not about territory နီၤ. အဝဲန့ၣ်တမ့ၢ်ဝဲဒၣ်ဘၣ်ဃးလၢဟီၣ်ခိၣ်ကပံာ်ဒီးလီၢ်ကဝီၤဘၣ်. မ့ၢ်အဃိန့ၣ် ပှၤဟ့ၣ်လီၤဝဲဒၣ်အဝဲသ့ၣ်ကီၢ်လၢအခီၣ်ထံးလံတသးလီဝဲဘၣ်နီၤ. ဘၣ်ဆၣ်ဒီးအဝဲသ့ၣ်သးလီဝဲဒၣ်တၢ်တမံၤန့ၣ် ကစၢ်ယွၤဟ့ၣ်လီၤတသ့ဘၣ်. အဝဲသ့ၣ်သးလီဝဲဒၣ်မနုၤလဲၣ်. အဝဲသ့ၣ်သးလီဝဲဒၣ်လၢ ပှၤအံၣ်စရ့လးဖိတဝဲန့ၣ် ကဘၣ်တၢ်မၤသံ မၤဟါမၢ်ကွံာ်အီၤလၢဟီၣ်ခိၣ်ချၢ, အဝဲန့ၣ်မ့ၢ်ဒၣ် Palestine သ့ၣ်တဖၣ်, ဒီးအဝဲန့ၣ်မ့ၢ်ဒၣ် Arab သ့ၣ်တဖၣ်, ဒီးအဝဲသ့ၣ်မ့ၢ်ဒၣ် Muslim သ့ၣ်တဖၣ်နီၤ တၢ်သးလီ, ဒီးတၢ်ဝဲန့ၣ်ကွဲးဃာ်ဒၣ်လၢအလံာ်စီဆှံပူၤဒၣ်လဲာ်လၢ Quran ပူၤ ကိးဝဲဒၣ်ပှၤအံၣ်စရ့လးလၢ Zionist တဲဒၣ်လၢအမ့ၢ်ပှၤမၤသံမၤဂီၤတၢ်နီၤ. မ့ၢ်စးဒီးနီၤ ဆိကမိၣ်စးဒီပုၢ်ဝဲၢ် ယဲယမ့ၢ်အိၣ်ဒီးထံကီၢ် ယမ့ၢ်ကဲ president ဒီး ပှၤဟဲမၤသံလီၤ, ယပှၤကမျၢၢ်တဂၤလီၤန့ၣ် ယကလဲၤမၤသံပှၤထံကီၢ်ဒီတဘ့ၣ်လီၤ. This is war မ့ၢ်ဧါနီၤ. အဃိသတးန့ၣ်နီၤ မ့ၢ် Gaza န့ၣ် ပှၤသံဒီဒူၣ်ဒီး ပတအဲၣ်ဒိးဝဲဒၣ်တၢ်သ့ၣ်တဖၣ်အံၤ ကဘၣ်ဒၣ်ပှၤကမျၢၢ်ဘၣ်. ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ် အံၣ်စရ့လးမ့ၢ်တဒုးဝဲန့ၣ် တသ့ဘၣ်. အဃိသတးန့ၣ် next step နီၤ ဆူညါတတီၢ်တဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ် ကဆူၣ်ထီၣ်ဝဲဒၣ်နီၤ တၢ်ဒုးလၢအစးထီၣ်ဝဲဒၣ်လၢလါ October 7 သီဝဲအံၤန့ၣ် တပတုာ်ဝဲဒၣ်ဒံးဘၣ်နီၤ. ဒီး Netanyahu တဝဲ လၢအမ့ၢ်ဝဲဒၣ် ကိတိာ်ခိၣ်ကျၢၢ် ဒ်န့ၣ်အသိးသုးခိၣ်ကျၢၢ်လၢအမ့ၢ်ဝဲဒၣ် Yoav Gallant န့ၣ် တဲဝဲဒၣ်လၢနီၤ ပကဒုးဝဲဒၣ်နီၤ အဝဲန့ၣ် ground operation ဝဲန့ၣ် ကဆူၣ်ထီၣ်ဝဲဒၣ် ဒီးအဝဲသ့ၣ်ကဒုးဝဲဒၣ်လၢကလံၤကျါ ကဒုးစ့ၢ်ကီးဝဲဒၣ်လၢဟီၣ်ခိၣ်နီၤ ground operation ဒ်န့ၣ်ကမၤဝဲက့ ဒီး air strike ကမၤဝဲက့နီၤ. ဒီးတၢ်ဒုးတၢ်ယၤဝဲအံၤန့ၣ် တဲဒၣ်လၢ ပကဒုးဝဲဒၣ်တုၤလၢအဝံၤတစုလီၤနီၤ. ဒီးအတဲဝဲဒၣ်လၢတၢ်ဒုးယၤအံၤန့ၣ်နီၤ ကစဲးလဲၤဒံးဝဲဒၣ်သး ဆူညါ 6 လါ 7 လါထဲန့ၣ်ညါဒ်နီၤ. အဃိသတးန့ၣ် တၢ်ဒုးတၢ်ယၤဝဲအံၤန့ၣ် တဝံၤဒံးဘၣ် ဒီပုၢ်ဝဲၢ်နီၤ. လါ October ဒီးခဲအံၤန့ၣ် လါ December အိၣ်ဝဲဒၣ်ပှဲၤလါဒ်လီၤလဲၣ်နီၤ ပှဲၤလါဒ်လီၤလဲၣ်. ဘၣ်ဆၣ်ဒီးကစဲးမၤဒံးအသးဒ်နီၤ တၢ်မၤနၢၤနီၤ အိၣ်ဝဲဒၣ် ဒီး အံၣ်စရ့လးအသုးခိၣ်ကျၢၢ်တဝဲန့ၣ် တဲဒၣ်လၢ ကဒုးဝဲဒၣ်တုၤလၢအန့ၢ်ဘၣ်ဒၣ် total victory နီၤ တၢ်မၤနၢၤလၢလၢပှဲၤပှဲၤ. ဒီးခဲခဲအံၤန့ၣ် Hamas သ့ၣ်တဖၣ်န့ၣ် ပျံၤတၢ်က့နီၤ Hamas သ့ၣ်တဖၣ်ဒ်န့ၣ် အဝဲသ့ၣ်ကျဲးစၢးဃ့ထီၣ်ဝဲဒၣ်လၢ တၢ်ကပတုာ်တၢ်ခးမ့ၢ်ဂ့ၤနီၤ တၢ်ကဆီတလဲဝဲဒၣ်ပှၤဃိာ်ဖိသ့ၣ်တဖၣ်မ့ၢ်ဂ့ၤနီၤ. အဃိသတးန့ၣ် ပှၤလၢအစးထီၣ်တၢ်နီၤ ခဲခဲအံၤဒ်န့ၣ် မ့ၢ်ဘၣ်ဃ့လၢအကစၢ်ခဲလၢာ်အီၤန့ၣ် အဲၣ်ဒိးလၢပှၤပတုာ်ဝဲဒၣ်တၢ်ခးနီၤ. အဃိသတးန့ၣ် မ့ၢ်ဘၣ်တဲလီၤအဝဲန့ၣ် ယအိၣ်လၢမိၢ်ခံဂၤကျိာ်ဒုး ယမဲာ်ချံဖၢနုာ်အံသၣ်မုၢ်အသၣ်နီၤ ဒ်သိး ပှၤမ့ၢ်တဲအါတမံၤမံၤလၢ ပတူၢ်လိာ်သ့ဘၣ်တဲ ဖၢနုာ်မုၢ်ဂ့ၤသးအံသးလၢယမဲာ်ချံမးန့ၣ် ယတမၤပိာ်ထွဲဘၣ် ကန့ၣ်စ့ၢ်မ့ၢ်မ့ၢ်နီၤ. အဃိသတးန့ၣ် တၢ်ဒုးတၢ်ယၤတဝဲနီၤ ပကကွၢ်ဝဲဒၣ်ခဲခဲအံၤ update သ့ၣ်တဖၣ်နီၤ US တဝဲန့ၣ် support ဝဲဒၣ်လီၤနီၤ support ဝဲဒၣ်တၢ်ဒုးတၢ်ယၤဝဲအံၤလီၤ လၢအံၣ်စရ့လးဒီးကမၤစၢၤဝဲဒၣ် ကမၤနၢၤဝဲဒၣ်တၢ် ဒီးခဲခဲအံၤတဝဲန့ၣ် ဖဲလၢတၢ်ဒုးတၢ်ယၤကဲထီၣ်ဝဲဒၣ်ဒ်အဆၢကတီၢ်န့ၣ် လၢအဝဲန့ၣ် အမဲရကၤဆှၢလီၤစ့ၢ်ကီးဝဲဒၣ် အကဘီသ့ၣ်တဖၣ်လၢမုၢ်ထီၣ်တၢ်ခၢၣ်သးနီၤ သုးကဘီမ့ၢ်ဂ့ၤ သုးသ့ၣ်တဖၣ်မ့ၢ်ဒီး Houthi လၢအကဲစ့ၢ်ကီးဝဲဒၣ် အဝဲန့ၣ် Islamic terrorist တဖုနီၤ အကျါတဖုမ့ၢ်နီၤ အိၣ်ဒီးဒူၣ်ညါ လၢမုၢ်ထီၣ်တၢ်ခၢၣ်သးဒ်န့ၣ်နီၤ တဲဒၣ်လၢ အဝဲန့ၣ်အဒုးဝဲဒၣ်နီၤ အမဲရကၤ အကဘီသ့ၣ်မတၤသ့ၣ်ဂ့ၤနီၤ ဒီးဖဲန့ၣ်န့ၣ်နီၤ တၢ်စံးဝဲဒၣ်လၢ Arab အဝဲန့ၣ် coalition နီၤ အဃိန့ၣ် Arab အဘီမုၢ်သ့ၣ်တဖၣ်န့ၣ် အဝဲသ့ၣ်မၤသကိးတၢ်စ့ၢ်ကီးလီၤနီၤ အထံကီၢ်တဘျုးဘ့ၣ်တဝဲနီၤ အဝဲသ့ၣ်န့ၣ် ကျဲးစၢးမၤတံာ်တာ်ဝဲဒၣ် အမဲရကၤလၢကဒုးဆၢက့ၤဝဲဒၣ် Houthi Houthi ဧါ Houthi ဧါနီၤ ကိးဝဲဒၣ်နီၤ တၢ်သ့ၣ်တဖၣ်အံၤန့ၣ်လီၤနီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ တၢ်ဒုးတၢ်ယၤလၢ မုၢ်ထီၣ်တၢ်ခၢၣ်သးဝဲအံၤန့ၣ်နီၤ တဝံၤဝဲဒံးဘၣ်, ဒီးတမ့ၢ်ဝဲဒၣ်လၢအကဝံၤစ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ ပှၤလၢအမ့ၢ်ဝဲဒၣ်ယွၤအပှၤဃုထၢတဝဲန့ၣ် မုၣ်ကီၤလံၢ်တဝဲန့ၣ် ကလူၤဒီးကအဲၣ်ဒိးမၤဟးဂီၤဝဲဒၣ်အီၤလီၤ. ဆိကမိၣ်စးကွၢ်နီၤ အံၣ်စရ့လးမ့ၢ်ဟးဂီၤန့ၣ် ပှၤခရံာ်ဖိအတၢ်ဘူၣ်တၢ်ဘါစ့ၢ်ကီး ကဟးဂီၤဝဲဒၣ်ခဲလၢာ်လီၤ. Why ဘၣ်မနုၤဃိလဲၣ်နီၤ တၢ်လၢကီၢ်အံၣ်စရ့လးဝဲအံၤန့ၣ် မ့ၢ်ဒၣ်တၢ်လီၤခၢၣ်သးနီၤ, မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်အလီၤခၢၣ်သးနီၤ, လၢနီၢ်သးတပၤအလီၤခၢၣ်သး. အဃိသတးန့ၣ်နီၤ မုၣ်ကီၤလံၢ်တဝဲန့ၣ် အဲၣ်ဒိးမၤဟးဂီၤဝဲဒၣ်တၢ်လီၢ်တတီၤလၢ ယွၤအဖိခွါဟဲအိၣ်ဖျဲၣ်ထီၣ်, တၢ်လီၢ်တတီၤလၢယွၤအဖိခွါတဝဲန့ၣ် လုၢ်ထီၣ်အသး လၢအပှ့ၤက့ၤဝဲဒၣ် ပဝဲသ့ၣ်တဖၣ်လၢတၢ်ဒဲးဘးနီၤ. အဃိန့ၣ် မုၣ်ကီၤလံၢ်တဝဲန့ၣ်နီၤ တၢ်လၢမုၣ်ကီၤလံၢ်န့ၣ် ကစၢ်ယွၤတ့ထီၣ်ဝဲဒၣ်လရာ်န့ၣ် လၢမုၣ်ကီၤလံၢ်အဂီၢ်လီၤ. တမ့ၢ်ဝဲဒၣ်လၢနဂီၢ်ယဂီၢ်ဘၣ်. ဘၣ်ဆၣ်ဒီးမုၣ်ကီၤလံၢ်အဃိန့ၣ် အဝဲအဲၣ်ဒိးကွဲဃုာ်ဝဲဒၣ်ပှၤနီၤ. အဃိသတးန့ၣ် ကစၢ်ယွၤဒီးန့ၣ် ဘၣ်မၤဝဲဒၣ်တၢ်လၢအဒိၣ်အမုၢ်နီၤ, ဘၣ်ဒုးကဲထီၣ်ဝဲဒၣ်အသး ဒ်ဖိတဂၤ ဒ်တၢ်ဖံးတၢ်ညၣ်နီၤအသိး, ဒီးဘၣ်ဟဲလီၤဝဲဒၣ် ဒီးဘၣ်လုၢ်ထီၣ်ဝဲဒၣ်အသး, ဘၣ်ပှ့ၤက့ၤဒၣ်ပဝဲသ့ၣ်တဖၣ်လၢသွံၣ်စီဆှံ. ဘၣ်မနုၤဃိလဲၣ်နီၤ, တၢ်ဒဲးဘးသ့ၣ်တဖၣ်အံၤန့ၣ် မ့တမ့ၢ်လၢတၢ်သွံၣ်စီဆှံန့ၣ် ထူၣ်ဖျဲးန့ၢ်ဘၣ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်တၢ်ကဲထီၣ်လၢမုၢ်ထီၣ်တၢ်ခၢၣ်သးလၢအံၣ်စရ့လးဝဲအံၤန့ၣ် pay attention နီၤ, ယအဲၣ်ဒိးတဲသုနီၤ, အဝဲန့ၣ် pay attention ဘၣ်မနုၤဃိလဲၣ်နီၤ, တၢ်မၤသးသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဘၣ်ထွဲဝဲဒၣ်ဒီးဟီၣ်ခိၣ်ဒီဘ့ၣ် ဒီးဘၣ်ထွဲစ့ၢ်ကီးဝဲဒၣ်လၢပတၢ်အိၣ်မူအဂ့ၢ်န့ၣ်လီၤနီၤ. အဝဲအံၤန့ၣ်မ့ၢ်ဒၣ်တဟါညါအံၤ တၢ်ဟ့ၣ်ခီဟ့ၣ်နီၤဝဲဒၣ်သု ခဲမုၢ်ဆ့ၣ်မ့ၢ်ဂ့ၤဒီးတၢ်ဆၢကတီၢ်မ့ၢ်ဒီး ပကကွၢ်ဒၣ် update သ့ၣ်တဖၣ်ဒီးတၢ်မၤသးစံညါသ့ၣ်တဖၣ်န့ၣ်လီၤနီၤ. တၢ်ဘျုးကိးဂၤဒဲး နၤလၢအဂ့ၤသက့ယၤ thumbs up ကွဲးလီၤ comment, subscribe လၢ channel ဖီလာ် share စ့ၢ်ကီးဒၣ် video ဝဲတက့ၢ်.